သိၣ်မှံသၢဖုဒီးတၢ်ပၢၢ်ဆၢသုးပာ်ဖှိၣ်တဖၣ်မၤဝဲ တၢဝးခံနွံဒုးယၤတၢ်ရဲၣ်တၢ်ကျဲၤအပူၤ လၢတဖိးမံဒီးတၢ်ဘျၢသုးကီၣ်ကးတၢ်မၤသံမၤဝီဒီး သုးကွီၢ်မ့ၢ်တၢ်မၤကမၣ်တဖၣ် တၢ်ကဃုသ့ၣ်ညါအဂီၢ် ဟီၣ်ခိၣ်ဒီတဖျၢၣ်တၢ်ပျၢ်ဖျဲးကွံာ်ပှၤလီၢ်ဃိာ်ဖိကရၢ Amnesty International တဲဆီၣ်တခူထီၣ်ဝဲလီၤ. သုးကီၣ်ကးအံၤဟံးန့ၢ်တၢ်စိတၢ်ကမီၤ 3 နံၣ်အတီၢ်ပူၤ လၢသိၣ်မှံသၢဖုဒီးတၢ်ပၢၢ်ဆၢသုးပာ်ဖှိၣ်တဖၣ်မၤဝဲ တၢဝးခံနွံဒုးယၤတၢ်ရဲၣ်တၢ်ကျဲၤအပူၤ ကွၢ်ဆၢၣ်မဲာ်ဘၣ်တၢ်တာ်တၢ်ဒိၣ်ဒိၣ်မုၢ်မုၢ်ဝံၤ သုးကီၣ်ကးတၢ်မၤဆၢက့ၤလၢတဖိးမံဒီးတၢ်ဘျၢဒီး သူဝဲတဲာ်လွံၢ်တဲာ်တၢ်ကူၣ်ကျဲတဖၣ်အဃိ ကမျၢၢ်ဘၣ်ဒိဘၣ်ထံးအအၢအသီအဂ့ၢ် ဟီၣ်ခိၣ်ဒီတဖျၢၣ်တၢ်ပျၢ်ဖျဲးကွံာ်ပှၤလီၢ်ဃိာ်ဖိကရၢ ဘိးဘၣ်ပာ်ဖျါဃာ်ဝဲဒၣ်ဖဲလါဒံၣ်စ့ဘၢၣ် 21 သီအနံၤန့ၣ်လီၤ. ကီၢ်ပယီၤဒီကလုာ်ဒံၣ်မိၣ်ကရ့ၣ်တံၣ် သိၣ်မှံသုးမုၢ်ဒိၣ် MNDAA, တအၣ်ဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် TNLA ဒီးရခၢၣ်သုးမုၢ်ဒိၣ် AA တဖၣ် ဖဲလါအီးကထိဘၢၣ် 27 သီအနံၤန့ၣ် စးထီၣ်မၤဝဲဒၣ် တၢဝးခံနွံဒုးယၤတၢ်ရဲၣ်တၢ်ကျဲၤလၢ ယိၤဒိၣ်ကီၢ်စဲၣ်ကလံၤစိးဒီး ရခၢၣ်ကီၢ်စဲၣ်တဖၣ်အပူၤဝံၤ ထီၣ်ဒုးမၤန့ၢ်ဝဲသုးကီၣ်ကးအသုးကလၢၤလၢအကယၤတဖၣ်န့ၣ်လီၤ. လၢကီၢ်ပယီၤသုးအတၢ်မၤဆၢကဒါက့ၤသိၣ်မှံသၢဖု လၢဒုးယၤတၢ်ရဲၣ်တၢ်ကျဲၤအပူၤ ကမျၢၢ်လၢတမ့ၢ်သုးတၢ်ပညိၣ်လီၢ်တဖၣ်ခးဝဲအဃိ သုးကီၣ်ကးအတၢ်မၤသံမၤဝီလၢတဖိးမံဒီးတၢ်ဘျၢတဖၣ် ဒီးသုးကွီၢ်မ့ၢ်တၢ်မၤကမၣ်တဖၣ် ထံဂုၤကီၢ်ဂၤကဃုသ့ၣ်ညါဘၣ်အဂီၢ် ဟီၣ်ခိၣ်ဒီတဖျၢၣ်တၢ်ပျၢ်ဖျဲးကွံာ်ပှၤလီၢ်ဃိာ်ဖိကရၢ ဃ့ထီၣ်ဝဲန့ၣ်လီၤ. ယိၤဒိၣ်ကီၢ်စဲၣ်ကလံၤစိးဒီးရခၢၣ်ကီၢ်စဲၣ်တဖၣ်အပူၤ ကီၢ်ပယီၤသုးအံၤပညိၣ်ခးလီၤဝဲကမျၢၢ်တဖၣ်ဝံၤ လၢမၤဝဲတဲာ်လွံၢ်တဲာ်တၢ်ကူၣ်ကျဲၤအပူၤ မ့ၢ်ဒ်သိးပညိၣ်ဒုးဝဲကမျၢၢ်တဖၣ်လီၤအဂ့ၢ် ဟီၣ်ခိၣ်ဒီတဖျၢၣ်တၢ်ပျၢ်ဖျဲးကွံာ်ပှၤလီၢ်ဃိာ်ဖိကရၢ တဲဝဲလီၤ. စးထီၣ်ဖဲလါအီးကထိဘၢၣ် 27 သီတုၤလၢလါဒံၣ်စ့ဘၢၣ် 15 သီအနံၤ လၢတၢဝးခံနွံဒုးယၤတၢ်ရဲၣ်တၢ်ကျဲၤအပူၤန့ၣ် ကီၢ်ပယီၤသုးအကလံၤကျါတၢ်ခးလီၤတၢ်ဒီး ခးလီၤကျိဖးဒိၣ်တဖၣ်အဃိ ကမျၢၢ်ဘၣ်သံဝဲ 378 ဂၤဝံၤ 505 ဂၤဘၣ်ဒိဘၣ်ထံးဝဲ နးနးကျံၤကျံၤအဂ့ၢ်တဲဝဲလီၤ. သုးကီၣ်ကးအံၤ ကီၢ်ပယီၤဒီကလုာ်ဒံၣ်မိၣ်ကရ့ၣ်တံၣ်သုးမုၢ်ဒိၣ် MNDAA, တအၣ်ဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် TNLA ဟူးဂဲၤတၢ်လီၢ်လၢယိၤဒိၣ်ကလံၤစိးဝ့ၢ်တဖၣ်အပူၤ တ့ၢ်လီၤမ့ၣ်ပိၢ်လၢကဘီယူၤအဘျီတဖၣ်အဘျီဝံၤ မ့ၣ်ပိၢ်လၢမၤသံပှၤဒီဒူၣ်ဒီထၢ လၢထံဂုၤကီၢ်ဂၤတြီဃာ်ဝဲတဖၣ်သူဝဲအဂ့ၢ် ဟီၣ်ခိၣ်ဒီတဖျၢၣ်တၢ်ပျၢ်ဖျဲးကွံာ်ပှၤလီၢ်ဃိာ်ဖိကရၢတဲဝဲလီၤ. တကးဘၣ်လၢရခၢၣ်ကီၢ်စဲၣ်အပူၤစ့ၢ်ကီး သုးကီၣ်ကးမၤကမၣ်ကွီၢ်မ့ၢ်တၢ်မၤကမၣ်တဖၣ်ဒီး သူဝဲကလံၤကျါ ထံကျါဒုးယၤတဖၣ်ဝံၤ ခးလီၤတၢ်လၢကီၢ်ဆၣ်ပီးတီ ကမျၢၢ်တဖၣ်အိၣ်တၢ်လီၢ်အဂ့ၢ် တၢ်ဘိးဘၣ်ရၤလီၤအပူၤပာ်ဖျါဝဲလီၤ. ဒီးလၢဝ့ၢ်ပီးတီ လီကါထဲးပၣ်တၢ်ဘူၣ်တၢ်ဘါလီၢ် တၢ်ဘူၣ်တၢ်ဘါကရၢၢ်ပူၤ မၤသံကမျၢၢ်တဖၣ်အကျါ ပာ်ဃုာ်မိၢ်ဒၢလၢအိၣ်ခူသူၣ်တဂၤဝံၤ ကမျၢၢ်လၢအကယၤဂၤဖီၣ်ဃာ်ဒီး စၢဃာ်ဝဲအစုဒီးပျံၤလၢအချၢဃံဒီး သူဝဲဒ်ပှၤကညီတၢ်ဒီသဒၢအသိးအဂ့ၢ် တၢ်သ့ၣ်ညါဘၣ်လီၤ. သုးကီၣ်ကးအံၤ ကလံၤကျါတၢ်ခးလီၤတၢ်တဖၣ်န့ၣ် ညီနုၢ်မၤဝဲဖဲ မုၢ်နၤယိာ်ပှၤမံဟံးန့ၢ်တၢ်အိၣ်ဘှံးအကတီၢ်အဃိ တၢ်သံတၢ်ပှၢ်အိၣ်ထီၣ်ဝဲဒီဒူၣ်ဒီထၢအဂ့ၢ် ဟီၣ်ခိၣ်ဒီတဖျၢၣ်တၢ်ပျၢ်ဖျဲးကွံာ်ပှၤလီၢ်ဃိာ်ဖိကရၢ Amnesty International တဲဝဲန့ၣ်လီၤ.